ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါမ့ၤအသီ 20 နီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤတဲပၠးတၢ်ကစီၣ် အခိၣ်တီဝဲဒၣ်ခံထံၣ်နီၤ. တၢတထံၣ်န့ၣ် မ့ၢ်ဝဲဒၣ်လၢကညီသးစၢ်ကရၢ အတၢ်ပာ်ဖျါနီၤ. ဒီးခံခါတခါန့ၣ် မ့ၢ်ဝဲဒၣ်လၢ သုးက့တၢလီၢ်ကဝီၤနီၤ, တၢ်လဲၤခးဒုးအီၣ်သုးမီၤစိရိၤဖဲမိၢ်ပလ့ၤနီၤ, တၢ်လီၢ်သ့ၣ်တဖၣ် တၢ်ဒုးကစီၣ်တၢ်ပာ်ဖျါနီၤ. တဲဒၣ်ဒ်သိးကထူၣ်ဖျဲးထီၣ်ကွံာ်လၢ တၢ်ဆီၣ်တံၢ်မၤနၢၤအဂီၢ်နီၤ, အလီၢ်အိၣ်သပှၢ်ကတၢၢ်လၢပဘၣ်ရိဖှိၣ်ပာ်ဖှိၣ်မၤသကိးတၢ်အဂ့ၢ်နီၤ KYO စံးဝဲနီၤ. ဒ်သိးပကထူၣ်ဖျဲးထီၣ်ကွံာ်လၢ သနူလီၢ်လံၤတၢ်ဆီၣ်တံၢ်မၤနၢၤအဂီၢ်, အလီၢ်အိၣ်သပှၢ်ကတၢၢ်လၢပကဘၣ်ရိဖှိၣ်မၤသကိးတၢ်ဒီးနီၤ, ပှၤလၢအတူၢ်ဘၣ်တၢ်ဆီၣ်တံၢ်မၤနၢၤ ကလုာ်ဒူၣ်အဂုၤအဂၤသးစၢ်ဒီးနီၤ, ကမျၢၢ်သ့ၣ်တဖၣ်အဂ့ၢ်န့ၣ် ကညီသးစၢ်ကရၢဆီၣ်တခူထီၣ်ဝဲဒၣ်ဖဲ ခါလၢကဟဲလါမ့ၤ 23 သီ အလီၤဘၣ်ဝဲကညီသးစၢ်ကရၢမုၢ်နံၤပှဲၤထီၣ် 35 ဝီတဝီအလံာ်ဟ့ၣ်ယုၢ်အပူၤန့ၣ်လီၤ. တနံၤညါဃီလါမ့ၤအသီ 2 နီၤ လၢ 23 သီန့ၣ် မ့ၢ်ကမ့ၢ်ဝဲဒၣ်လၢကညီသးစၢ် မုၢ်နံၤပှဲၤထီၣ် 35 ဝီတဝီနီၤ. ဒ်သိးပပှၤကလုာ်ကထူၣ်ဖျဲးထီၣ်လၢတၢ်ဆီၣ်တံၢ်မၤနၢၤအဂီၢ်ဒီး ပကစံၣ်ညီၣ်ပနီၢ်ကစၢ်အဘူၣ်အတီၢ်လၢပပှၤဒီတကလုာ်အတၢ်ဘၣ်ဘျုးဘၣ်ဖှိၣ်အဂီၢ် အလီၢ်အိၣ်လၢ ပပှၤကညီသူၣ်ဘီၣ်သးစၢ် ပှၤပၢၢ်ဆၢတၢ်ဖိတဖၣ် ကရၢပာ်သူၣ်ပာ်သး လၢတၢ်ပၢၢ်ဆၢအံၤ ပဘၣ်ဒိးသန့ၤထီၣ်ပသးလၢပနီၢ်ကစၢ်ဂံၢ်ဘါနီၤ, ပပှၤကညီ ကမျၢၢ်ဂံၢ်ဘါဒီးနီၤ မၤအီၤတဲာ်တဲာ်ဖျုးဖျုးလၢတၢ်သူၣ်ထီၣ်ပနီၢ်ကစၢ်ထံရူၢ်ကီၢ်သဲးအဘူၣ်အတီၢ်အဂီၢ်အဂ့ၢ် ကညီသးစၢ်ကရၢလံာ်ဟ့ၣ်ယုၢ်အပူၤ ဆီၣ်တခူထီၣ်စ့ၢ်ကီးဝဲဒၣ်န့ၣ်လီၤ. ဘၣ်ဃးဒီးတၢ်ပာ်ဖှိၣ်မၤသကိးတၢ်ဒီးကလုာ်အဂၤသးစၢ်သ့ၣ်တဖၣ်န့ၣ်နီၤ အရ့ဒိၣ်ဝဲဒၣ်ဒ်လဲၣ်အဂ့ၢ်န့ၣ် ကညီသးစၢ်ကရၢ နဲၣ်ရွဲၣ်သဃဲၤနီၤ နဲၣ်ရွဲၣ်သဃဲၤခံနီၤ စီၤအဲၣ်ထံကီၢ်စံးဝဲလၢနီၤ တကီၢ်ခါအံၤ ပသူၣ်ထီၣ်ဝဲဒၣ် ကီၢ်စၢဖှိၣ်န့ၣ်နီၤ အတမ့ၢ်ဝဲ ပသူၣ်ထီၣ်ဝဲဒၣ်ပှၤတဂၤတန့ၢ်ဘၣ်နီၤ ကလုာ်တဖု ကလုာ်တဖုတန့ၢ်ဘၣ် ပအိၣ်ကီၢ်တဘ့ၣ်အပူၤန့ၣ်နီၤ အကလုာ်ဒူၣ်အိၣ်ဝဲဒၣ်အါဖုစ့ၢ်ကီးလီၤ. အဃိန့ၣ်နီၤ တၢ်ဖီၣ်လိာ်စု တၢ်ဖီၣ်လိာ်သးစုစ့ၢ်ကီး ဘၣ်ကျၢၤဝဲမ့ၢ်နီၤနီၤ ဒီးတၢ်ဖီၣ်လိာ်သးစု တၢ်နၢ်ပၢၢ်လိာ်သး ဘၣ်အိၣ်အဖီခိၣ်န့ၣ် ပဘၣ်ဖံးသကိးမၤသကိးလိာ်သးနီၤ မၤသကိးလိာ်သးတၢ်လီၤနီၤ. အဃိန့ၣ်ဒုးနီၤ ဒ်သိးပကသူၣ်ထီၣ်ဝဲဒၣ်ကီၢ်စၢဖှိၣ်န့ၣ် တဂၤဒီးတဂၤန့ၣ် တၢ်နၢ်ပၢၢ်လိာ်သးဒီးတၢ်မၤသကိးတၢ်မ့ၢ်အိၣ်အါမး မ့ၢ်အိၣ်မးနီၤ န့ၣ်နီၤ ခါဆူညါ ပကမၤလီၤပှီၢ်ဝဲဒၣ် သုးမီၤစိရိၤကန့ၢ်ဝဲချ့ချ့မ့ၢ်နီၤ. အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. ဒ်န့ၣ်အသိး ကညီဒီကလုာ်တၢ်ပၢၢ်ဆၢ တၢ်မုၢ်လၢ်ဖီတၢၣ်အံၤန့ၣ် တမ့ၢ်ထဲပှၤတဖုပှၤတကရူၢ် ပှၤတစိၤအဂီၢ်ဘၣ် မ့ၢ်ဝဲဒၣ် ကညီဒီတကလုာ်အတၢ်မိၣ်န့ၢ်သးလီ ဒီးဆူညါ စၢၤသွဲၣ် အစိၤစိၤတဖၣ်အဂီၢ်အဃိနီၤ အလီၢ်အိၣ်လၢပကဘၣ်အိၣ်ဂဲၤဆၢထၢၣ် ကျၢၤမုဆှုလၢပကပှၤကလုာ်အဂီၢ်ဒီးနီၤ ပှၤတူၢ်ဘၣ်တၢ်ဆီၣ်တံၢ်မၤနၢၤတဖၣ်အဂီၢ်အသိး ဂဲၤလိာ်လၢတၢ်သးစွံကတုၤအိၣ်ဒီးနီၤ တၢ်ပညိၣ်လၢကဒုးလီၤပှီၢ်ကွံာ်ဒုၣ်ဒါသုးမီၤစိရိၤသ့ၣ်တဖၣ်အဂ့ၢ် ကညီသးစၢ်ကရၢစံးစ့ၢ်ကီးဝဲန့ၣ်လီၤ. ပှၤကလုာ်ကွၢ်ဆၢၣ်မဲာ်ဝဲဒၣ်တၢ်သနူအၢသီဆီၣ်တံၢ်မၤနၢၤအံၤနီၤ စးထီၣ်လၢ ပဖံပဖုအစိၤတုၤလီၤလၢ ပစိၤခဲအံၤလံဘၣ်ဆၣ်သနာ်က့န့ၣ် ပအိၣ်ဆၢထၢၣ် ဒ်ပှၤတကလုာ်အသိးန့ၣ် တုၤလၢဆၢကတီၢ်ခဲအံၤန့ၣ် ခီဖျိပပှၤကလုာ်သူၣ်ဘီၣ်သးစၢ် ပပှၤကလုာ်ထံဖိကီၢ်ဖိ ကမျၢၢ်သ့ၣ်တဖၣ်အတၢ်ဟံးမူဟံးဒါဆီၣ်ထွဲမၤစၢၤ ပကညီတၢ်ပၢၢ်ဆၢအံၤအဃိလီၤအဂ့ၢ်န့ၣ် ပာ်ဖျါဝဲန့ၣ်လီၤ. လၢန့ၣ်အမဲာ်ညါ ကညီတၢ်ပၢၢ်ဆၢအံၤန့ၣ် တမ့ၢ်လၢ ကညီသးစၢ်သၢစွဲၣ် တစိၤဘၣ်တစိၤဟံးထီၣ်ဖီၣ်ထီၣ်ကလုာ် ကညီကလုာ်တၢ်စံၣ်စိၤတဲစိၤမူဒါအံၤဘၣ်သၢပျၢၤန့ၣ် တၢ်လီၤဆံးလီၤစှၤကအိၣ်ထီၣ်ဝဲသပှၢ်ကတၢၢ်ဒီး ပကတုၤဃီၤဆူပတၢ်မၤနၢၤဖီတၢၣ်အဂီၢ်န့ၣ် ကယံာ်ထီၣ်ဝဲ အမဲာ်ညါမ့ၢ်တၢ်လိၣ်ဘၣ် လီၤဘၣ်ယိၣ်လၢပပှၤကလုာ်တၢ်အိၣ်စံၣ်အိၣ်ကျၢၤအဂီၢ်အဂ့ၢ်န့ၣ် က ကညီသးစၢ်ကရၢစံးဝဲန့ၣ်လီၤ. လၢတၢ်န့ၣ်အဃိ တၢ်လၢကသူၣ်ထီၣ်က့ၤ ကီၢ်သူလ့ၤလၢအတၢ် အတမ့ၢ်ဒ်အပူၤကွံာ်တၢ်ထံၣ်လိာ်စံးကတိၤတၢ်ဒီးထံကီၢ်ပဒိၣ် ပှၤဒိၣ်စိဒိၣ်ကမီၤတဖၣ်ဘၣ်နီၤ, လၢမ့ၢ်ဝဲလၢတၢ်ကူၣ်ထီၣ်ကညီ တၢ်သူၣ်ထီၣ်ကညီထံရူၢ်ကီၢ်သဲးအဘူၣ်အတီၢ်ခီဖျိ ဂ့ၢ်ခီၣ်ထံးကမျၢၢ်တဖၣ် အတၢ်ပၣ်ဃုာ်အဂီၢ် လၢကျဲကူတရံးအံၤအဖီခိၣ်န့ၣ် ကညီသူၣ်ဘီၣ်သးစၢ်လၢအိၣ်လီၤမုၢ်ပြံပြါလၢတၢ်လီၢ်အါဒံအါတီၤသ့ၣ်တဖၣ် ပာ်ဖှိၣ်ထီၣ်တၢ်ဆိကမိၣ်ဆိကမး တၢ်ဟ့ၣ်ကူၣ်ဟ့ၣ်ဖးဒီးနီၤ တၢ်ဂံၢ်တၢ်ဘါသ့ၣ်တဖၣ်မ့ၢ်အိၣ်ထီၣ်သၢပျၢၤန့ၣ်နီၤ ကညီတၢ်ပၢၢ်ဆၢ တၢ်မၤနၢၤအဂီၢ် တၢ်လဲၤထီၣ်လဲၤထီကအိၣ်ထီၣ်ဝဲသပှၢ်ကတၢၢ်လီၤ. အဂ့ၢ်န့ၣ်သ့ၣ်ညါဘၣ်န့ၣ်လီၤ. တကတီၢ်ခါအံၤ ပှၤကညီသူၣ်ဘီၣ်သးစၢ်သ့ၣ်တဖၣ် မ်သုကအိၣ်ဒီးနီၢ်ခိနီၢ်သးတၢ်အိၣ်ဆူၣ်အိၣ်ချ့လၢ အလၢအပှဲၤအိၣ်ဒီးတၢ်ပၢၢ်ဆၢ သးသဟီၣ်နီၤ အိၣ်ဒီးတၢ်ရိဖှိၣ်ဃူဖိးဒီး ဂဲၤလိာ်သကိးတၢ်ဆူညါ လၢပှၤကလုာ်ကထူၣ်ဖျဲးထီၣ်လၢတၢ်ဆီၣ်တံၢ်မၤနၢၤအကလုာ်ကလုာ်အပူၤ အဂ့ၢ်န့ၣ် ကညီသးစၢ်ကရၢဆၢဂ့ၤဆၢဝါဘၣ်စ့ၢ်ကီးဝဲကညီသးစၢ်သ့ၣ်တဖၣ်န့ၣ်လီၤ. ကညီသးစၢ်ကရၢအနဲၣ်ရွဲၣ်ခံဂၤတဂၤနီၤ, အဝဲဟ့ၣ်ယုၢ်ဝဲလံတၢ်ဟ့ၣ်ယုၢ်နီၤ, ကညီသးစၢ်ကရၢမုၢ်နံၤကပှဲၤထီၣ်ဝဲဒၣ် 35 ဝီဖဲ လါမ့ၤ 23 သီနီၤ, ကန့ၣ်အဝဲဆှၢဃာ်ဝဲဒၣ်လံာ်ဟ့ၣ်ယုၢ်မးနီၤ, ဒီးလံာ်ယုၢ်ပဖျါန့ၣ် ပကနၣ်န့ၣ် အမုာ်ခဲလၢာ်နီၤ, ဘၣ်ဆၣ်န့ၣ် တၢ်လၢပှၤတဲသ့ၣ်တဖုန့ၣ်တဲလီၤနီၤ, တၢ်မၤသ့ၣ်တဖုမၤ, တၢ်အိၣ်ဖှိၣ်ရိတံၤအိၣ်သ့ၣ်တဖၣ်ဒီး ပှၤမၤအိၣ်ဖှိၣ်ရိတံၤန့ၣ် တၢ် ပကျဲတၢ်ဖုကျဲလီၤနီၤ, ဘၣ်ဆၣ်န့ၣ် ပဝဲဒၣ်န့ၣ် တၢ်ခဲလၢာ်န့ၣ် လိၣ်တၢ်ဃူတၢ်ဖိးမးနီၤ, ဒ်ပှၤအါဂၤတဲန့ၣ် မ့ၢ်လီၤနီၤ, ပတၢ်ဃူတၢ်ဖိးန့ၣ် ပမ့ၢ်တမၤတဖိတပူၤဃီဘၣ်န့ၣ် ပလိၣ်ဘၣ်တၢ်န့ၣ် ပတဲဖျၢၣ်တဲန့ၣ် ပမၤတကဲထီၣ်တၢ်နီတမံၤဘၣ်နီၤ, ပကလီၤမုၢ်ပြံပြါအါထီၣ်ကွ့ၢ်ကွ့ၢ်လီၤနီၤ, လိၣ်ဝဲဒၣ်တၢ်ဃူတၢ်ဖိးလီၤနီၤ ခဲအံၤန့ၣ်, ဝဲဒၣ် ဘၣ်က့ၤကွၢ်မးနီၤ ခဲလၢာ်ဝဲဒၣ်ကညီကီၢ်စဲၣ်ဒီး ဝဲဒၣ်ကလုာ်ဒူၣ်လၢအဂၤ အကီၢ်စဲၣ်သ့ၣ်တဖၣ်န့ၣ် အတၢ်အိၣ်သးဒီးဝဲတၢ်အိၣ်သးလဲၤလဲၤသးကၢ်လဲၣ်န့ၣ်လီၤ. ပှၤမၤတၢ်ဖျိး ပှၤမၤတၢ်လဲၤန့ၣ် ပဃူနီၤ, မ့ၢ်ဝဲဒၣ်ပှၤတကလုာ်ဃီ ပတၢ်ကတိၤတခါဃီနီၤ, တၢ်ဖံးတၢ်မၤန့ၣ် တၢ်ကလုၢ်တခါဃီမးနီၤ, ပှၤဟ့ၣ်လီၤတၢ်ကလုၢ်ယဲန့ၣ်မၤယဲန့ၣ် ပဝဲဒၣ်န့ၣ် တမ့ၢ်ကန့ၣ်ဘၣ်နီၤ, သုးက့တဘ့ၣ်ဒီးတဘ့ၣ်နာ်က့န့ၣ် အတၢ်ထံၣ်တဒ်သိးဒံးနီၤ. ဘၣ်ဆၣ်နာ်က့ ပဝဲဒၣ်လၢပသုးက့နွံဘ့ၣ်အပူၤန့ၣ် ဘၣ်ဃးလၢသုးက့တၢ သုးက့ခံ သုးက့သၢ ဒီးသုးက့ယဲၢ်ဟီန့ၣ်ဒီး အတၢ်ထံၣ်လိာ်သးဒ်သိးနီၤ, ပမၤသကိးတၢ်သ့မး, မ့ၢ်လီၤက့ၤလၢသုးက့နွံဧါ သုးက့ဃုဧါ သုးက့လွံၢ်ဧါန့ၣ် တၢ်ထံၣ်တဒ်သိးဘၣ်နီၤ. တဂၤန့ၣ် တဂၤလၢလၢအကျဲမးနီၤ, မ့ၢ်တဲန့ၣ်, ဒီးတကးဒံးဘၣ်သုးက့ဃုဒီးသုးက့နွံဃီဒီး အိၣ်ဃူဒီးတမ့ၢ်န့ၣ်ဒီး အဝဲဒၣ်တၢ်ဖီၣ်စုကဝဲၤအဖုအါမးနီၤ, ကညီဖီၣ်စုကဝဲၤမးတဲနီၤ BGF နီၤ, လၢညါန့ၣ် ကတဲဝဲကကဲထီၣ် KNA ဒီး KNA တကဲထီၣ်ဘၣ်ခဲန့ၣ် BGF န့ၣ် BGF လီၤနီၤ, ဒီး KNU ခဲလၢ PC နီၤ, ဒီး DKBA န့ၣ်မး DKBA န့ၣ် အိၣ်တဖုဒ်လၢတၢ်ကဆူးန့ၣ်လၢ အဝဲဒၣ်ဖုဘိဘံၣ်န့ၣ်နီၤ, တဲဝဲဃီဒီး သးကမၤလၢသးပှၤကလုာ်ဂီၢ်ကဲန့ၣ်မး, တၢ်ကစီၣ်ဟဲထီၣ်လၢပတၢ်ဒုးဟဲထီၣ်လၢသုးက့ဃု အောင်ဇေယျ သုးကျိၤပူၤန့ၣ်လီၤ, အတၢ်ပာ်န့ၣ် တၢ်ကစီၣ်န့ၣ် ပှၤတဲဝဲယဲန့ၣ် နာ်က့ပှၤတဲမး တၢ်လၢခဲလၢာ်တၢ်ကစီၣ်န့ၣ် ပှၤထီၣ်ဖၠၣ်အိၣ်ယဲနီၤ, ပှၤတဲယဲန့ၣ်မးနီၤ တထံၣ်လၢသ့ၣ်သ့ၣ်အထီၣ်ထီမးနီၤ, မ့ၢ်ထံၣ်သ့ၣ်သ့ၣ်ထီၣ်ထီလၢ ပှၤခးသံဒုသုးမီၤစိရိၤ အိၣ်ဝဲဒၣ်ဒီးကခိၣ်ဘၣ်တစဲးမးနီၤ အဂီၤလီၤမ့ၢ်ပာ်ယဲန့ၣ်ဒီး အန့ၣ်နၢ်သ့ယဲနီၤ, ခဲအံၤန့ၣ်န့ၣ် တမ့ၢ်အိၣ်ယဲန့ၣ် အိၣ်လၢပှၤတဲဒီးတထံၣ်ယဲဘၣ်န့ၣ်န့ၣ် မ့ၢ်ဝဲတဲန့ၣ် နၢ်တသ့ယဲဘၣ်နီၤ, ပှၤကညီန့ၣ် တဲအၢတဲနၤလိာ်သးန့ၣ် အိၣ်အါယဲန့ၣ်အဃိန့ၣ် ခီဖျိတၢ်ဃူတၢ်ဖိးတအိၣ်ဘၣ်ဒ်သိးပတဲမးနီၤ. အကန့ၣ်အသိးန့ၣ် လိၣ်တၢ်ဃူတၢ်ဖိးလီၤနီၤ, ဒီးသးစၢ်ကရၢခဲအံၤ သးစၢ်ကရၢနဲၣ်ရွဲၣ်ခံနီၤ တဲဝဲခဲအံၤန့ၣ် အဝဲဒၣ်လီၤပလိာ်သးမးနီၤ ဘၣ်အိၣ်တၢ်ဃူတၢ်ဖိးနီၤ, ဘၣ်လၢမ့ၢ်လၢသးစၢ်ကရၢ အတၢ်ကစီၣ်န့ၣ် ယအဲၣ်ဒိးတဲပၠးဝဲနီၤ, ဘၣ်မနုၤလဲၣ် ယနာ်က့လၢညါယကဲဘၣ်သးစၢ်ကရၢ လၢလီၢ်ကဝီၤဖဲ လီၢ်ကဝီၤ ပလီၢ်ကဝီၤဖးလဲၢ်ညါလၢညါနီၤ, ယကဲဘၣ်လၢနဲၣ်ရွဲၣ်တဂၤယမးနီၤ, တမ့ၢ်လၢသးစၢ်ကရၢခိၣ်ဘၣ်ဆၣ်န့ၣ် သးစၢ်ကရၢနဲၣ်ရွဲၣ်မးနီၤ, ကန့ၣ်ပဘၣ်လၢသးစၢ်ကရၢတၢ်ဖံးတၢ်မၤသ့ၣ်တဖၣ်န့ၣ် ပနၢ်ပၢၢ်ထီၣ်နီၤ ပမၤဘၣ် တဘျုးနံၣ်ဘျုးလါယမးနီၤ, ပကဲပှၤကညီဖိဒီး ဖဲပမၤသ့တမံၤန့ၣ် ပမၤဘၣ်မးနီၤ. ကန့ၣ်အသိးန့ၣ် တၢ်ကစီၣ်ပၢၢ်ထီၣ်ဒီးတဲဘၣ်ယမိၢ်ပၢ်သရၣ်ဒီး ပကညီသးစၢ်ဖိပှၤန့ၣ်လီၤနီၤ. ဒီးယကစးတဲဘၣ်ဘၣ်ဒီး တၢ်ဒုးကစီၣ်တထံၣ်လၢတထံၣ်ဘၣ်နီၤ, ထံၣ်ဘၣ်ဖဲဝဲဒၣ် သုးက့တၢလီၢ်ကဝီၤနီၤ တၢ်ဒုးကစီၣ်တဘီလီၤနီၤ. တၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢပယီၤကျိာ်နီၤ, ယကဖးဖျါတကဲးမးနီၤ, တဲဝဲဒၣ် ကျိုက်ထိုနီၤ မုန့်ပလ္လင်နဲ့ သိမ်ဇရပ်နီၤ တိုက်ပွဲပြန်ဖြစ်နေနီၤ စစ်ကောင်စီဘက်က ထိခိုက်သေဆုံးမှုတချို့ရှိ ခီပညီတၢ်လီၢ်န့ၣ် ဖဲကျိုက်ထိုမးနီၤ, ဒီးမုန့်ပလ္လင်ဒီးသိမ်ဇရပ်နီၤ တၢ်ဒုးကဲထီၣ်ဝဲဒၣ်အဃိဒီး ဒုၣ်ဒါသုးမီၤစိရိၤပၤန့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်တၢ်ကစီၣ်ပာ်ဖျါနီၤ, တ တၢ်ကစီၣ်န့ၣ် ယဲယတဲတၢ်ကစီၣ်န့ၣ် ယကွၢ်န့ၢ်လၢ ပှၤဖီၣ်လီၤတၢ်ကစီၣ်လၢပယီၤကျိာ်မ့ၢ်နီၤ, တဘျီန့ၣ် ယကွၢ်လီၤဒီးယကျိာ်ထံ direct ယတဲယၤန့ၣ်, ဘၣ်ဆၣ်သနာ်က့ပှၤနီၤနီၤန့ၣ် ယတဲတၢ်န့ၣ် ဘၣ်နၢ်တပၢၢ်ဘၣ်, နမ့ၢ်ပှၤကညီဖိနီၤနီၤန့ၣ် ဆိကမိၣ်သးကနၣ်ဝဲကပၢၤနီၤ, သးယတဲပှၤကညီကျိာ်လီၤမ့ၢ်နီၤ, ဘၣ်တနီၤနီၤန့ၣ် ကဘၣ်ပၣ်ဃုာ်ဒီး ပယီၤဖိနီၤ, ပှၤ comment လၢပယီၤကျိာ်ဒ်ဆိကမိၣ်ပယီၤဖိလီၤနီၤ, တဲဝဲဒၣ် ပှၤကညီ comment အယါကယဲၢ်မ့ၢ်နီၤ, ပှၤကညီကစၢၢ်ခိၣ်မ့ၢ်နီၤ, ကတဲဒၣ်န့ၣ် နၢ်တပၢၢ်ဘၣ်တဲဒၣ် နၢ်တပၢၢ်ကဲဃဲၤဘၣ်ဒီး ဘၣ်မနုၤလဲၣ်, တဲလၢပယီၤကျိာ်တထံၣ်ထံၣ်ဒီး ဝဲဒၣ်ပှၤကညီကျိာ်တထံၣ်ထံၣ် အကျီကျဲသးမ့ၢ်နီၤ, တၢ်ကတိၤခဲလၢာ်န့ၣ် ပကိးလၢပှၤကညီကျိာ် ကိးတလိၤဘၣ်ဒီး ပကိးလၢပယီၤကျိာ်ပၣ်ဃုာ်မး, ဆိကမိၣ်လၢပကတဲတၢ်ကစီၣ်ဒီး ပကတဲပယီၤကျိာ်န့ၣ် ကနၣ်ထံဝဲယံၤဘၣ်ဒီး နာ်က့ အတဲဒၣ်န့ၣ်ဘၣ်မ့ၢ်နီၤ, ယကွၢ်လၢ comment န့ၣ် comment ပယီၤကျိာ် ယဆိကမိၣ်ပှၤန့ၣ် ပကဲပယီၤကလုာ်နီၤ, ပှၤန့ၣ် comment ယၤတဘျုးဘျီလံ အဖးတၢ်န့ၣ် ယကတဲတၢ်ကစီၣ်န့ၣ် တဘၣ်သးမးဒီး မ့ၢ်သ့န့ၣ်တဲလၢရံၤဒၣ်, comment သးနၢ်တပၢၢ်ယတၢ်ဘၣ်န့ၣ်, ယတဲတၢ်လၢပှၤကညီကျိာ်န့ၣ် ဆိကမိၣ် တၢ်ကစီၣ်ယဖးလၢပယီၤကျိာ်ဒီး တဲလၢပှၤကညီကျိာ်ဒီး အဝဲကနၣ်ဝဲတပၢၢ်လီၤ ဝဲတဲယဲန့ၣ် ပှၤတၢ်ဆိကမိၣ်နီၤ. ဖဲတလၢၤကီၢ်စဲၣ်န့ၣ် ဖဲကၠဲၣ်တိၤကီၢ်စဲၣ် အ့ကဘိသဝီနီၤ, ဒီးမိၢ်ပလ့ၤဒီးနီၤ သ့စယၣ်အဝ့ၢ် အဂီၤထံးသ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဒၣ်, တၢ်ဒုးကဲထီၣ်ဝဲဘၣ်နီၤ, ပဝဲတၢ်ပၢဆှၢကရူၢ်တပၤန့ၣ် အိၣ်ဝဲဒၣ်န့ၣ်နီၤ, တၢ်ဒုးကဲထီၣ်ဖဲတနံၤညါမ့ၢ်နီၤ လါမ့ၤအသီ 20 န့ၣ် တၢ်ပၢဆှၢကရူၢ်ရဲၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. လၢအပူၤကွံာ်လါမ့ၤ 18 သီ အနံၤနာ်က့န့ၣ် ဖဲအ့ကဘိသဝီနီၤ, အ့ကဘိသဝီနီၤ PDF အသုးကလၢၤတကပၤန့ၣ် ဒူသမူစိရိၤဒၣ် အဂံၢ်ဘါဝဲဒၣ်ပှၤဂၤ 50 န့ၣ် ဟဲထီၣ်ဝဲဒၣ်သုးကျိၤဆၢကတီၢ်န့ၣ်နီၤ, ပဝဲဒၣ် PDF ဖိသ့ၣ်တဖၣ်န့ၣ် ပာ်လီၤဝဲဒၣ်တၢ်ဘံၣ်တၢ်ဘၢအဃိဒီး ဘၣ်တိသကိးလိာ်သး တၢ်ဒုးကဲထီၣ်ဝဲဒၣ်အိၣ်ဝဲဒၣ်န့ၣ်လီၤနီၤ. ဒူသမူစိရိၤတခီန့ၣ် ဟဲထီၣ်ဝဲဒၣ် PDF ဖိအသုးကလၢၤတကပၤန့ၣ်နီၤ, ဟဲထီၣ်ဝဲဘျီန့ၣ် ပှၤခးဘျီန့ၣ် အဝဲဂုၤအလီၢ်ခံန့ၣ်နီၤ, သ့ၣ်ညါဘၣ်န့ၣ်လီၤနီၤ. ဒူသမူစိရိၤတကပၤန့ၣ် တၢ်ဘၣ်ဒိဘၣ်ထံးအီၤဆါနီၤ, စကစ မ့ၢ်နီၤ. တၢ်ကတိၤန့ၣ် ဘၣ်ပကိးလၢအဝဲဒၣ်ပယီၤသုးမီၤစိရိၤယဲ ဒုသမူစိရိၤယဲ တခီဘျီန့ၣ် အဝဲယကွဲးလီၤလၢ စကစ စကစ န့ၣ် စစ်ကောင်စီ မ့ၢ်နီၤ, ဒုသမူစိရိၤတခါဃီလီၤနီၤ. အတၢ်ဘၣ်ဒိအစၢ်အီၤန့ၣ် ဂုၤကလီၢ်ခံန့ၣ်လီၤနီၤ. ဖဲမဟါန့ၣ် တၢ်ဒုးစဲးကဲထီၣ်ဝဲဒ်လီၤနီၤ. အဝဲဒၣ်က့စခါန့ၣ် ဒုသမူစိရိၤန့ၣ် ဟဲနုာ်လီၤဝဲဒၣ် ဝဲဒၣ် PDF က့စခါမ့ၢ်နီၤ, အိၣ်ခိးတၢ်လီၢ်န့ၣ် ဒုသမူစိရိၤနုာ်လီၤဝဲဒၣ်န့ၣ် ဒီးပှၤခးအီၤဒီး drone နီၤ, ပှၤခးအီၤဒီးဝဲဒၣ်ကျိဖးဒိၣ်ယဲ, ကန့ၣ်အသိးန့ၣ် ဒုသမူစိရိၤပှၤန့ၣ် က့ၤဂုၤဝဲလီၢ်ခံန့ၣ် အဝဲဒၣ်သ့ၣ်ညါဝဲနီၤ, တလၢက့ၤဂုၤလီၢ်ခံသ့ၣ်တဖၣ်န့ၣ် ပှၤလူၤခးထီၣ်န့ၣ် အိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. တၢ်ဒုးအကတီၢ်ကအိၣ်န့ၣ် ဒုသမူစိရိၤပှၤန့ၣ် သ့ၣ်ညါလၢအတၢ်သံဘၣ်ဒိဘၣ်ထံးကအိၣ်ဝဲလွံၢ်ဂၤန့ၣ်လီၤ. ဒီးပှၤသ့န့ၢ်ဝဲဒၣ်ဒုသမူစိရိၤအတၢ်သုးတၢ်စုတၢ်ကဝဲၤသ့ၣ်တဖၣ်န့ၣ် အိၣ်ဒၣ်န့ၣ်လီၤနီၤ. ခီမ့ၢ်ပှၤသ့န့ၢ်ဝဲဒၣ်ကျိချံပှၤသၣ်သုးတၢ်ပီးတၢ်လီနီၤ, မ့မ့ၢ်လၢကျိဃီန့ၣ် ပှၤတန့ၢ်ဘၣ်ဘၣ်နီၤ. ဖဲတၢ်တနံၤညါန့ၣ် မုၢ်ဆါခီဆၢကတီၢ်ဖဲမိၢ်ပလ့ၤနီၤ, ဒုသမူစိရိၤတၢ်သမံသမိးတြဲၤတတီၤနာ်က့န့ၣ် ပှၤလဲၤခးဒီး drone နီၤ, ပှၤလဲၤခးဒီးကျိဖးဒိၣ်က့, ကန့ၣ်အသိးန့ၣ် ဒုသမူစိရိၤတကပၤန့ၣ် တၢ်ဘၣ်ဒိဘၣ်ထံးအိၣ်ဝဲဒၣ်စ့ၢ်ကီးန့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးလၢလါမ့ၤ 19 သီနီၤ ဖဲမဟါမးနီၤ, အ့ကဘိသဝီလၢမုၢ်ထီၣ်တကပၤနီၤ, ဒုသမူစိရိၤအသုးကျိၤန့ၣ် ဟဲထီၣ်ဝဲဒၣ်အဃိဒီး ဘၣ်တိသကိးဒီးဝဲဒၣ် PDF သုးပာ်ဖှိၣ်သ့ၣ်တဖၣ်နီၤ, ကမျၢၢ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်သုးပာ်ဖှိၣ်န့ၣ် တၢ်ဒုးစဲးကဲထီၣ်ဝဲဒၣ်တၢ်လီၢ်ဖဲန့ၣ် အိၣ်ဝဲဒၣ်န့ၣ်နီၤ, ခံခီခံပၤန့ၣ် တၢ်ဘၣ်ဒိဘၣ်ထံးအီၤန့ၣ် တၢ်တသ့ၣ်ညါဒံးဘၣ်နီၤ. ဒီးလါမ့ၤ 19 သီဖဲမဟါတနံၤ မုၢ်ဆူၣ်အဆၢကတီၢ်နီၤ ဖဲသ့စယၣ်ဒုသမူစိရိၤဆီလီၤသး ကျိဖးဒိၣ်သုးကလၢၤနီၤ အမတ 310 အသုးရ့ၣ် မုၢ်ထီၣ်တကပၤန့ၣ်နီၤ, ပှၤလဲၤပှၤက့ၤဖဲန့ၣ်တဖၣ်န့ၣ် အဝဲဒၣ်ဃ့အီၣ်ဝဲပှၤကျိပှၤစ့နီၤ. ကန့ၣ်အဃိန့ၣ် ပှၤကျိပှၤစ့ တၢ်သမံသမိးတြဲၤတဖျၢၣ်န့ၣ် ပဝဲတၢ်ပၢဆှၢကရူၢ်သုးပာ်ဖှိၣ်လဲၤနုာ်လီၤခးဝဲဒၣ် ကတံာ်တာ်ဝဲမံးနံး 40 ဃၣ်ဃၣ်န့ၣ်လီၤနီၤ. တၢ်လဲၤနုာ်လီၤခးဒုသမူစိရိၤဖဲန့ၣ် သ့ၣ်ညါဝဲလၢတၢ်သံဝဲခံဂၤနီၤ, ဒီးတၢ်ဘၣ်ဒိဘၣ်ထံးအိၣ်ဝဲစ့ၢ်ကီးဒီး ဟဲတီက့ၤဝဲဒၣ်ပှၤဘၣ်ဒိဘၣ်ထံးသ့ၣ်တဖၣ်ဒီး ကါလၢတီပှၤဆူးပှၤဆါကါသ့ၣ်တဖၣ်န့ၣ်လီၤနီၤ. ပှၤလဲၤနုာ်လီၤဒုးတၢ်ဝဲဖဲန့ၣ် မ့ၢ်ဝဲဒၣ်လၢပဝဲဒၣ် KNLA တီခိၣ်ရိၣ်မဲ, မ့ၢ်ဝဲဒၣ်လၢဝီ ဒီးနီၤ ဝီပကဖနီၤ ဝီ PDF ဖိမ့ၢ်နီၤ, ဒီးအ့တဂီၤပကဖနီၤ, သနၣ်ပ့ၤပကဖ, အဝဲဒၣ်ဝ့ၢ်တကူၣ်ကီၢ်ဒိၣ် ကမျၢၢ်တၢ်သရီသရီသုးမုၢ်ဒိၣ် သုးပာ်ဖှိၣ်လၢ အသုးကရၢ 1 နီၤ သုးကရၢ 2, သုးသ့ၣ်တဖၣ်န့ၣ် ပာ်ဖှိၣ်မၤသကိးဒီးပဝဲဒၣ် ERO နီၤ, ERO န့ၣ် ပဝဲတၢ်ပၢဆှၢကရူၢ်လၢ အဝဲဒၣ်ကညီထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်နီၤ, ဒီးသုးပာ်ဖှိၣ်သ့ၣ်တဖၣ်န့ၣ် မၤသကိးဝဲဒၣ်န့ၣ်လီၤနီၤ. စးထီၣ်လၢလါမ့ၤဆၢကတီၢ်ဖဲကၠဲၣ်ထိၣ်ကီၢ်ဆၣ်မိၢ်ပလ့ၤသဝီဂီၤထံးနာ်က့ ဖဲမိၢ်ပလ့ၤတၢ်သမံသမိးတြဲၤနာ်က့န့ၣ် ပှၤလဲၤခးဒီးကျိဖးဒိၣ်နီၤ ဒီး drone အိၣ်ဝဲဒၣ်ဖဲန့ၣ်ဆၢကတီၢ်န့ၣ် ဒုသမူစိရိၤန့ၣ် တၢ်ဘၣ်ဒိဝဲဒၣ်သၢဂၤအိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. မ့ၢ်တၢ်ဒုးကစီၣ်လၢ သုးက့တၢမ့ၢ်နီၤ, တၢ်လီၢ်ဟီဒီးဘျုးတီၤယၤလံသးပှၢ်ဖျါနီၤ, စးထီၣ်ဝဲဖဲမဟါတနံၤတနံၤညါ, မဟါန့ၣ် 18 သီ, sorry 19 သီနီၤ, 19 သီန့ၣ် တၢ်ဒုးကဲထီၣ်က့ၤ 18 သီတၢ်ဒုးကဲထီၣ် တၢ်လီၢ်သၢတီၤမ့ၢ်နီၤ, မိၢ်ပလ့ၤ မိၢ်ပလ့ၤဒီးသ့ၣ်စယၣ်နီၤ, သ့ၣ်စယၣ် တၢ်လီၢ်ခံတီၤမ့ၢ်နီၤ, အကၠဲၣ်ထိၣ်သၢတီၤမ့ၢ်နီၤ, ကၠဲၣ်ထိၣ်မိၢ်ပလ့ၤသ့ၣ်စယၣ်နီၤ, ကၠဲၣ်ထိၣ်ဃီဒီးအဝဲလၢ ဘံလ့ဆၢလၢ်နီၤ, မိၢ်ပလ့ၤဃီဒီးလၢ အဆၢလၢ်ထီၣ်တစဲးဘၣ်နီၤ, မိၢ်ပလ့ၤန့ၣ်ဝဲလၢဝဲဒၣ်သ့ၣ်စယၣ်လံမ့ၢ်နီၤ, သ့ၣ်စယၣ်ဒီးလၢစ့ၣ်တီတိၣ်န့ၣ်နီၤ, ဒီးတကးဒံးဘၣ်ဝဲဒၣ် ပှၤဟူးဂဲၤဖဲန့ၣ်ဘၣ်န့ၣ် ဝီပာ်ကဖးတၢ်လၢဝီန့ၣ် လၢစ့ၣ်တီတိၣ်လၢနပၤလံမ့ၢ်နီၤ, လၢနပၤန့ၣ် လၢပကိဒၣ်န့ၣ်ဝီန့ၣ်, ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်န့ၣ် မ့ၢ်ဝဲလၢသုးက့တၢပၢပြးလီၢ်ကဝီၤခဲလၢာ်လီၤနီၤ. တၢ်ကစီၣ်ခဲလၢာ်ဒီးအိၣ်ဝဲပှဲၤလီၤနီၤ, စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လီၤကီ, မၤန့ၢ်အီၣ်ကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.